အဆိ ယစံးဘျုးကစၢ်ယွၤလၢသးဒီဖျၢၣ်ညါလီၤ. လၢတၢ်ဟးကဒု ဘၣ်ဃ့ၢ်မှံဟးဖျိးခွံလါအတီၢ်ပူၤန့ၣ်, ယဟဲဘါဘၣ်ယွၤလၢတၢ်လီၢ်အံၤတဘျီဘၣ်တဘျီ, ပသရၣ်ဒိၣ်, ဟံၣ်ဖိဃီဖိ, ပသရၣ်စၢၤသ့ၣ်တဖၣ်, တၢ်အိၣ်ဖှိၣ်ဖိသ့ၣ်တဖၣ်ကွဲမုာ်ပှၤ, မ့ၢ်ဒၣ်တၢ်လၢ အမၤမုာ်ပသးလီၤ. ဒီးမ့ၢ်စ့ၢ်ကီး တၢ်စံးဘျုးကစၢ်ယွၤလၢ ပတၢ်အိၣ်မူပူၤလၢပတၢ်လဲၤခီဖျိတနံၣ်တလါအတီၢ်ပူၤစ့ၢ်ကီးလီၤ. အဃိစံးဘျုးဘၣ် ခိၣ်နၢ်သရၣ်ဒိၣ်သမါထီသ့ၣ်တဖၣ် တၢ်အိၣ်ဖှိၣ်ဖိသ့ၣ်တဖၣ်ကိးဂၤဒဲးလီၤ. ဒီးယဟဲတုၤလၢသရိာ်အံၤ ယကွၢ်ဃီၤတၢ်တိာ်ထူလၢတၢ်အိၣ်ဖီခိၣ်, သုးဘူးသုသးဆူယွၤအအိၣ်တက့ၢ်. အဝဲမ့ၢ်ပတၢ်အိၣ်ဖှိၣ်တၢ်တိာ်ထူ လၢ 1980 န့ၣ် ပသရိာ်ဖးဒိၣ်တဖျၢၣ် အဝဲအံၤန့ၣ်မ့ၢ်ဒၣ် ပတၢ်တိာ်ထူဒီးဒုးသ့ၣ်နီၣ်ထီၣ်က့ၤ တၢ်တိာ်ထူလၢယဃုထၢအီၤလၢတၢ်အိၣ်ဖှိၣ်အဂီၢ်, အဝဲန့ၣ် တၢ်ဘျုးဒိၣ်မးလီၤ. တုၤပလဲၤဆူတၢ်မဲာ်ညါန့ၣ် ပကသးဝံၣ်သကိး တၢ်ထုကဖၣ်ဒုးမူယၤ, ယတၢ်ဃုလၢနၢ်ပၢၢ်လၢပှၤသးဝံၣ်ကိးဂၤဒဲးလီၤ. တၢ်ထုကဖၣ်ဒုးမူယၤ, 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 တၢ်နးမးပူၤဖျဲးယသ့ၣ်ညါ, တၢ်ထုကဖၣ်ဒုးမူယၤ, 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 တၢ်နးမးပူၤဖျဲး, ဖဲဖးဖီမုၢ်ယသ့ၣ်ညါယဲ, တၢ်နးမးပူၤဖျဲး, ဖဲယ့ၣ်ၡူးသံလၢထူၣ်အလိၤ, တၢ်နးမးပူၤဖျဲး, ယသ့ၣ်ညါ, တၢ်ထုကဖၣ်ဒုးမူယၤ, တၢ်ထုကဖၣ်ဒုးမူ, တၢ်ထုကဖၣ်ဒုးမူယၤ, တၢ်နးမးပူၤဖျဲး, တၢ်ဘျုးဒိၣ်မး. တၢ်ထုကဖၣ်, ပှၤဟီၣ်ခိၣ်ဖိတဖၣ်မၤဝဲ, ဘါကစၢ်, ဘါတၢ်ဂီၤ, ဘါတၢ်ဝံတၢ်နါ, ဟီၣ်ခိၣ်ဖိဝဲဒၣ်အကလုာ်ကလုာ် ဘါဝဲတၢ်အကလုာ်ကလုာ်, ဒီးဒ်အကျိာ်အကျဲအသိးန့ၣ် ဘါဝဲအဂီၢ်လီၤ. ဝံအ့လံယၤ ဘှၣ်လးအဝံ 650 တၢ်လိာ်သး, မၤဂဲၤလိာ်သးလၢဃဲၤလၢဒီသံတဖၣ်ဆီၣ်လီၤကိးကစၢ်တဟဲဘၣ်. မ့မ့ၢ်ဝံအ့လံယၤကိးလီၤကစၢ်ဘီဒီး ပကတဲလၢဖုၣ်လီၤ. တၢ်လုၢ်လီၤလူဝဲထံ, ထံတဖၣ်ပှဲၤလၢကလီးပူၤ, မ့ၣ်အူဟဲလီၤအီၣ်ကွံာ် တၢ်လုၢ်လီၤန့ၣ်လီၤ. ပကစၢ်ယွၤလၢပဘါအီၤဝဲန့ၣ် မ့ၢ်ပကစၢ်လၢအသ့တၢ်လၢာ်, ထံၣ်တၢ်တုၤကွၢ်တၢ်ဖျါ, ဒီးသးအိၣ်တၢ်မၤစၢၤတၢ်ထီဘိလီၤ. တဒ်သိး ပှၤဘါတၢ်လၢအသံသ့ၣ်တဖၣ် တ့ဝဲတဖၣ်ဘၣ်အဃိဒီး ပဝဲဒၣ်ပှၤခရံာ်ဖိသ့ၣ်တဖၣ် ပဘါယွၤလၢအမူတဂၤန့ၣ်လီၤ. ပဝဲဒၣ်ပဘါယွၤတမ့ၢ်ထဲလၢ ပဆ့ၣ်နီၤဘၣ်. ပအိၣ်လၢကါဖီခိၣ်, ပလဲၤဖဲလဲၣ်ဖဲလဲၣ်, ပအိၣ်လၢသ့ၣ်ကဒုဝးကဒု လၢတၢ်သဘျ့ပူၤ, အဃိဒီး တၢ်ထုကဖၣ် တဝီညါအံၤ မ့ၢ်တၢ်ထုကဖၣ်ဆၢကတီၢ်, အဃိဒီး ပစးဒီးပဘါယွၤလီၤ. ယဘၣ်ကွဲးတၢ်စံၣ်တဲၤတဲလီၤတယုၢ်ကွၢ်က့ၤ, ယဘၣ်ဆိကမိၣ်က့ၤ, အဃိဒီးတၢ်ဘျုးလီၤ, တၢ်ဘျုးလီၤ. ထုကဖၣ်န့ၣ်အိၣ်ကလုာ်ကလုာ်လီၤ. ဘၣ်ဆၣ်ယကတဲတၢ်သးဒိၣ်သံကွၢ်အပျဲၢ်သ့ၣ်တဖၣ်, တၢ်ဘျုးဒိၣ်မးလီၤ. တၢတခါန့ၣ်မ့ၢ်ဒၣ် တၢ်ကွၢ်ဆၢၣ်မဲာ်တၢ်ကီတၢ်ခဲ အတၢ်ထုကဖၣ်, တၢ်ကွၢ်ဆၢၣ်မဲာ်တၢ်ကီတၢ်ခဲ, crisis prayer, crisis prayer, လၢအဂၤခိၣ်န့ၣ်ကိးလၢ problems, တၢ်ကွၢ်ဆၢၣ်မဲာ် ခံခါတခါမ့ၢ်ဒၣ် တၢ်ဃ့တၢ်လၢတၢ်သးအိၣ်မၤန့ၢ်တၢ်, prayer of request, လၢအဂၤန့ၣ်မ့ၢ်ဒၣ် ask, ဃ့တၢ်, ask and it shall be given you, ဃ့ဒီးပကဒိးန့ၢ်တၢ်ဆိၣ်ဂ့ၤ, ဃ့တၢ်လၢတၢ်သးအိၣ်မၤန့ၢ်, သၢခါတခါမ့ၢ်ဒၣ် တၢ်စံးဘျုးယွၤအတၢ်ထုကဖၣ်, Thanksgiving prayer ဝဲဒၣ်တၢ်ထုကဖၣ်သၢမံၤန့ၣ် ပှၤကိာ်ပူၤလၢပမူကိးဂၤဒဲးန့ၣ် ပဘၣ်မၤလီၤ, ဘၣ်ကွၢ်ဆၢၣ်မဲာ်. မိၢ်တဂၤလၢအအိၣ်လၢအဟုးအသးန့ၣ် လၢလီၢ်ပူၤတသ့ၣ်ညါတၢ်နီတမံၤဘၣ်, တထံၣ်ဖျါဘၣ်, ဘၣ်ထုကဖၣ်, ဘၣ်ကိၢ်ဘၣ်ဂီၤလီၤ. ဘၣ်ဒီးတၢ်ထုကဖၣ်သပှၢ်ပှၢ်တုၤအိၣ်ဖျဲၣ်လီၤ. ဆါထဲလဲၣ်သနာ်က့ဒီး အတၢ်ဆါသ့ၣ်တဖၣ် ဘျါက့ၤဝဲ, သးခုဝဲလၢအတၢ်, အဃိဒီးဘၣ်ဘါထုကဖၣ်စးထီၣ်လၢ တၢ်ကွၢ်ဆၢၣ်မဲာ်တၢ်ကီတၢ်ခဲ လၢပိာ်မုၣ်ပိာ်မၢၤသ့ၣ်တဖၣ်, မ့မ့ၢ်လၢပဝဲဒၣ် ပှၤသးပှၢ်ပိာ်ခွါတဖၣ်, ပဘၣ်ကွၢ်ဆၢၣ်မဲာ်တၢ်အကလုာ်ကလုာ်, ယနီၢ်ကစၢ်ဒၣ်ယဲ 75 နံၣ်အတီၢ်ပူၤန့ၣ် ပတဲပဂံၢ်က့ၤတလၢာ်နီတဘျီလၢၤဘၣ်. တၢ်ကွၢ်ဆၢၣ်မဲာ်တဖၣ် အိၣ်ဝဲဒၣ်အကလုာ်ကလုာ်, မ့မ့ၢ်တၢ်သးအိၣ်ဃ့တၢ် သးအိၣ်မၤန့ၢ်တၢ် ပဃ့ဒၣ်ထီဘိလီၤ. ဂီၤဟါပအိၣ်လၢတၢ်လီၢ်ဖဲလဲၣ်ဖဲလဲၣ် ဘါထုကဖၣ်လၢပတၢ်မိၣ်န့ၢ်သးလီၤ, ပတၢ်ဟးထီၣ်အလီၢ် ပတၢ်အိၣ်မူ, ပဆီတၢ်လၢခံခါတနံၣ်တလါခံလါ ခံနံၣ်အတီၢ်ပူၤအံၤ ပဘၣ်ဘါမးဘါလီၤ, ဘါမးဘါလီၤ, ဃ့မးဃ့လီၤ, လၢပထံကီၢ်ပှၤကလုာ်အဂီၢ်, လၢပဘၣ်ကီဘၣ်ခဲတဖၣ်အဂီၢ်, တၢ်စံးဘျုးက့ၤ 2023 January 17 သီန့ၣ် ယကမၤ 75 နံၣ် Jubilee, ယပာ်ဖှိၣ်ပာ်တံၢ် ယတၢ်စံးဘျုးစံးဖှိၣ်အတၢ်ရဲၣ်တၢ်ကျဲၤဒ်န့ၣ် လၢတၢ်မၤဘူၣ်မၤတီၢ်သ့ၣ်တဖၣ် လိၣ်တ့ၢ်တစဲးဖိလီၤ. 75 ကလီၢ်, ယအဲၣ်ဒိးစံးဘျုးယွၤလၢတၢ်စံးဘျုးဖးဒိၣ်, အဃိဒီး အဝဲအံၤတမ့ၢ်ဒၣ်တၢ်ကတိၤလၢညါန့ၣ်လီၤ. တၢတခါ တၢ်ကွၢ်ဆၢၣ်မဲာ်တၢ်ကီတၢ်ခဲ crisis prevalence, 1 ၡမူၤအ့လး အဆၢဒိၣ် 1 အဆၢဖိ 10 န့ၣ် မုၢ်ကပၢလၢစနီၤဖးလံ, နီၢ်ဃၣ်နၤ တမ့ၢ်တၢ်နီတမံၤဘၣ်, မ့ၢ်ဒၣ်အဖိတအိၣ်, တၢ်ဒုၣ်ဒွဲၣ်ဘၣ်အီၤ, သူၣ်ကိၢ်သးဂီၤ, ဒီးအဝဲဒၣ်ဘါထုကဖၣ်, ဒီးအဝဲဒၣ်အသူၣ်ကိၢ်သးဂီၤဒီးဘါထုကဖၣ်ယွၤ, ဒီးအမဲာ်ထံလီၤနးမးလီၤ. တမ့ၢ်လီၤတစဲးဖိ, လီၤနးမးလီၤ. အဝဲအံၤမ့ၢ်ဒၣ်တၢ်တမံၤလၢ နီၢ်ဃၣ်နၤလိၣ်ဘၣ်ဝဲသပှၢ်ပှၢ်, ကွၢ်ဆၢၣ်မဲာ်ပှၤအတၢ်ဒုၣ်ဒွဲၣ်, ကွၢ်ဆၢၣ်မဲာ်ပှၤတၢ်ကွၢ်တလီၤအီၤန့ၣ် အိၣ်တသ့တဘၣ်, တုၤဒၣ်လဲာ်ဘါထုကဖၣ်တၢ်အကလုၢ်တသီၣ်ဘၣ်န့ၣ်လီၤ. 1 ၡမူၤအ့လး 17 အဆၢဖိ 45, စီၤဒၤဝံးစံးဝဲဒၣ်, နဟဲဆူယအိၣ်ဒီး ဘီဒီးနးကတီၢ်လီၤ. မ့မ့ၢ်ယဲဒၣ်အံၤ, ယဟဲဆူနအိၣ်လၢတၢ်သုးမုၢ်ဂီၢ်မုၢ်အယွၤအမံၤ, ပှၤအံၣ်စရ့လး, ပှၤသုးမုၢ်ဂီၢ်မုၢ်အကစၢ်လၢနမၤတရီ, ဘၣ်ကွၢ်ဆၢၣ်မဲာ် ပှၤဖလံးစတံဖိသ့ၣ်တဖၣ်လၢတၢ်ဒုးဖးဒိၣ်, စီၤကၤလံယၤ ဟုပျၢ်တထါ တမ့ၢ်တၢ်ဖးထီကွံာ်, အိၣ်ဒီးဘီဒီးနးကတီၢ်, ဘီဒီးနးကတီၢ်လီၤ. မ့မ့ၢ်ယဲဒၣ်အံၤ, လၢပယဲၢ်ဖျၢၣ်အပူၤလီၤ. ယဟဲဆူနအိၣ် လၢတၢ်သုးမုၢ်ဂီၢ်မုၢ်အယွၤ, ပမ့ၢ်ကွၢ်လီၤဒ်တၢ်လိာ်ကွဲလီၤ. လၢန့ၣ်ပှၤအိၣ်ကတဲာ်ကတီၤသးစ့ၢ်ကီး, အခီပညီ တၢ်တၢ်လၢပှၤတကလုာ်ဒီးတကလုာ်, စီၤဒၤဝံးဝံဒၣ်အထၢၣ်ဖိတဖျၢၣ်လၢ နီၣ်ဘျံးဖိတဖျၢၣ်လၢလၢၢ်ဖိယဲၢ်ဖျၢၣ်, ဘၣ်ဆၣ်ဒီးတၢ်ထုကဖၣ်အစိကမီၤန့ၣ် အဝဲဒၣ်ဘါထုကဖၣ်လၢအသးလဲၤဝဲလၢယွၤအဂံၢ်ဘါ ပှၤအံၣ်စရ့လးဖိ ပှၤသုးမုၢ်ဂီၢ်မုၢ်အကစၢ် လၢနမၤတရီတပါအီၤ, တၢ်အိၣ်ဒီးကွံာ် စီၤကၤလံယၤဘၣ်လၢအခိၣ်တိသး, စီၤကၤလံယၤလီၤဃံၤသံလီၤ. အဝဲအံၤမ့ၢ်ဒၣ် တၢ်ဖးဒိၣ်တမံၤလၢပှၤအံၣ်စရ့လးဖိဒီး ပှၤဖလံးစတံဖိအတၢ်ကွၢ်ဆၢၣ်မဲာ်, ပှၤအံၣ်စရ့လးဖိအစီၤပၤစီၤစီလူးနီၢ်ကစၢ်ဒၣ်ပျံၤတၢ်လီၤ. ဘၣ်ဆၣ်ဒီးဒ်ပှၤဖိသၣ်ပကတဲလီၤ စီၤဒၤဝံးဖိတဂၤ မၤနၢၤအမုၣ်ကီၤလံၢ်လၢယွၤအဂံၢ်ဘါလီၤ. စီၤပီလူးစီၤစံလး ပနၢ်ဟူထီဘိလီၤ. လၢဃိာ်ပူၤ တၢ်စၢဃာ်အဃိ, ဘၣ်ဆၣ်ဒီး စီၤပီလူးစီၤစံလး ဘါထုကဖၣ်သးဝံၣ်တၢ်လၢဃိာ်ပူၤ, ဃိာ်အတြဲၤသ့ၣ်တဖၣ်အိးထီၣ်ဘၣ်အသး, တၢ်သ့ၣ်တဖၣ် ဖဲအပူၤကွံာ်အနံၣ် 30 တၢ်ပိာ်ဖးဒိၣ်တဖျၢၣ်လၢအလီၢ်လၢသုးကရၢၢ်ကပၤလၢပအိၣ်လွဲၢ်ကီၢ် ဘၣ်တဟါဖဲ 5 နၣ်ရံၣ်န့ၣ် ပှၤဟဲသုးကါဖးဒိၣ်တခိၣ်, ဟဲဘီ ဒီပုၢ်ဝဲၢ်ဧၢ ဝံသးစူၤ, ဟဲထီၣ်လၢကါဖိခိၣ်, ကိးလၢတၢ်ကပုာ်လုာ်ဒီး ပှၤဟဲထီၣ် မ့ၢ်ဧါ, ပကလဲၤမီကိၣ်, ပဆိကမိၣ်လၢလဲၤကိးတဝံတၢ်ယိာ်တၢ်လၢပစ့ပူၤတဘျီ, ပှၤတနီၤတဖီၣ်တၢ်နီတမံၤဘၣ် တခံသၢထီၣ်ပှၤ 40 50, တုၤလၢသုးတၢ်ဘီဒီး ဘၣ်ဒံးဃာ်လၢကဒၢးတဖျၢၣ်, အိၣ်ကွၢ်လီၤသးမ့ၢ်ဒၣ် ဒ်လဲၣ်ခီလဲၣ်, ကွၢ်လၢယၤလုၢ်တပၤတၢ်တပၤ, တဟဲက့ၤဘၣ်, 1 နၣ်ရံၣ်တဟဲက့ၤ, 2 နၣ်ရံၣ်တဟဲက့ၤ, ပကတဲလၢဖုၣ်လီၤ အိၣ်လၢတၢ်ဒုးပူၤဖဲန့ၣ် 3 သီ 4 သီ, ကိးဟါဒဲး တၢ်တိာ်ထူဝဲ, သုးဘူးသုးသးစူၤယွၤအီၤတက့ၢ်. လၢတၢ်တိာ်ထူဖီလာ် သရိာ်တဖျၢၣ်ပှဲၤလီၤ. မိၢ်တဖၣ်ပိာ်ဃုာ်အဖိလံၤ တအိၣ်တ့ၢ်လၢဟံၣ်ဒီတဂၤဘၣ်. အဝၤအဖိတဖၣ်အိၣ်လၢတၢ်ဒုးဃာ်အပူၤ, တၢ်တီၢ်အီၤ, တၢ်ထိအီၤ, အါ တၢ်ဖျ့အီၤလၢကလုာ်ကလုာ်. ဖဲန့ၣ်အခါ ယဖိခွါဘၣ်စ့ၢ်ကီးတဂၤလီၤ. ဖိသၣ်ခွါတသ့ၣ်ညါနီၤ တုၤ 3 သီ 4 သီဘၣ်ဒီးပၢ်တဲ က့ၤသ့လံန့ၣ် ယဖိခွါန့ၣ် က့ၤဃ့ၢ်ဝဲဆိကတၢၢ်လီၤ. အါ သူၣ်ခုသးခု, ဒီပုၢ်ဝဲၢ်ဧၢ, တၢ်ကီတၢ်ခဲဘၣ်ပှၤန့ၣ် တမ့ၢ်ထဲလၢပဘၣ်ဘါဘၣ်, ပှၤဂၤစ့ၢ်ကီးဘါထုကဖၣ်သပှၢ်ပှၢ်လီၤ. ခဲအံၤ ပဘၣ်ကီဘၣ်ခဲလီၤ, ပဘါထုကဖၣ်သကိး လၢအပူၤကွံာ်အနံၣ် 20 ဘျဲၣ်လံ, ပသရၣ်ဒိၣ်ဝဲအံၤ ပအိၣ်လၢကၠိ, မ့ၢ်အဝဲဟဲဖဲန့ၣ်အခါ ယကနၣ်, ယဖိခွါအိၣ်လၢလံာ်စီဆှံကၠိခံဂၤ, ပတဲအံၤမ့ၢ်ဒၣ်တၢ်ဆိၣ်ဂ့ၤနီၤ, တမ့ၢ်ယဟးပာ်ဒံးပာ်ကမၣ်တၢ်ဘၣ်. ယဖိခွါခံဂၤအိၣ်လၢလံာ်စီဆှံကၠိ တသ့ၣ်ညါတၢ်နီတမံၤဘၣ်. ဒီးကီဒီး နဲၣ်ရွဲၣ်သဃဲၤဆဲးလီၤ phone လၢယအိၣ်, သရၣ်ဒိၣ်ဧၢ, နဖိခွါခံဂၤ တၢ်ထုးထီၣ်လၢကၠိလၢတနံၤညါအံၤလီၤ. ယဖုးသံယပျီသံ အမိၢ်တဂၤဟီၣ်စးထီၣ်နၢ်ဟူတၢ်န့ၣ် ဟီၣ်ဝဲဒၣ်ခံသီ, သၢသီညါ, မ့ၢ်ဒၣ် ခွံဆၢခိၣ်နၢ်ဒီးကီၢ်ခိၣ်ခိၣ်နၢ်သ့ၣ်တဖၣ် လၢတၢ်ဂ့ၢ်, လၢပတၢ်ဂ့ၢ်အဃိဒီး အလဲၤထုးထီၣ်ယဖိခွါခံဂၤလၢလံာ်စီဆှံကၠိ, တၢ်ကမၣ်တအိၣ်ဘၣ်, တသ့ၣ်ညါတၢ်နီတမံၤဘၣ်. ဘါထုကဖၣ်လီၤ, ကစၢ်ယွၤ လီၤမဲာ်တြီမဲာ်ဆှး, ယမ့ၢ်မၤကမၣ်ဘၣ်တၢ်န့ၣ် မ်ယွၤသိၣ်ယၤတဂ့ၤ, သိၣ်ဃီၣ်ယၤတဂ့ၤ. ခံသီတီၢ်ပူၤန့ၣ် ယဘါထုကဖၣ် လဲၤလၢကါဖိခိၣ် ဘါထုကဖၣ် အမိၢ်ဟီၣ်လၢလီၢ်ခံ ဘါထုကဖၣ်, တၢ်ကီတၢ်ခဲဖးဒိၣ်တမံၤ, တုၤလၢပကတဲလၢဖုၣ်လၢသၢသီန့ၣ် ယဘၣ်လဲၤဆဲးကျိးဒီးကီၢ်တကူၣ်တၢ်အိၣ်ဖှိၣ်တဖု, ယဘၣ်လဲၤဆဲးကျိးဒီးကီၢ်တကူၣ်အနဲၣ်ရွဲၣ်, ဘၣ်ဃိဒီးခံသီသၢသီတီၢ်ပူၤန့ၣ် ယဖိခွါဟဲက့ၤထီၣ်ဘၣ်က့ၤလၢကၠိ, သရၣ်ဒိၣ် Doctor ဒိၣ်စ့ တူၢ်လိာ်မုာ်လီၤ. တၢ်ဘျုးဒိၣ်မးသရၣ်ဒိၣ်ဧၢ, နကျဲးစၢးတၢ်လၢနဖိအဂီၢ်, တမ့ၢ်ယကျဲးစၢးဘၣ်, ယွၤမၤစၢၤယၤလီၤ. ယတဲအီၤ, အဃိဒီးတၢ်ကွၢ်ဆၢၣ်မဲာ် ခဲအံၤပမ့ၢ်တဲပှၤတဂၤတဂၤ မ့ၢ်တဲလၢတကတၢၢ်နီတဂၤ, တဂၤလၢအတၢ်ကွၢ်ဆၢၣ်မဲာ်ပူၤ အဝဲလီၤတၢ် တုၤနီၢ်ဃာ်လၢဃ့တၢ် ဃ့တၢ်အဖိတဂၤလီၤ. ဘၣ်ဆၣ်ကစၢ်ဟ့ၣ်သါအဖိခွါသၢဂၤ, ဖိမုၣ်ခံဂၤ, နီၢ်ဃာ်နၤဃ့တၢ်တဂၤလီၤ. ကစၢ်ဟ့ၣ်အီၤဖိခွါသၢဂၤ ဖိမုၣ်ခံဂၤ, ခံခါတခါ တၢ်ဃ့လၢပတၢ်လိၣ်ဘၣ်အဖီခိၣ် prayer of request, ask, 1 စီၤပၤအဆၢဒိၣ် 3 အဆၢဖိ 5, ယွၤစံးဘၣ်စီၤၡၤလမိၣ်လၢ နကဃ့တၢ်မနုၤလဲၣ်. ဒီးစီၤၡၤလမိၣ်တဲဝဲဒၣ်ဒ်အံၤ, တဃ့ဝဲတၢ်, အဆၢဒိၣ် 3 အဆၢဖိ 9 န့ၣ်, မၤသးဒ်န့ၣ်ဒီး ဟ့ၣ်လီၤယၤလၢသူၣ်ဆးသးဆး, ဒ်သိးယကပၢပှၤယဂီၢ်မုၢ်သ့ၣ်တဖၣ်, ဟ့ၣ်ယၤလၢတၢ်သူၣ်ဆးသးဆး တၢ်ကူၣ်ဘၣ်ကူၣ်သ့. စီၤၡၤလမိၣ်တၢ်ဃ့ဒၣ်ဝဲအံၤ, ဒီးကစၢ်စံး, အါ လၢတၢ်ဃ့ဝဲ ယကဟ့ၣ်အါထီၣ်နၤ တၢ်ထူးတၢ်တီၤ. ဒီးတဘျီတဘျီပပာ်ဃ့တၢ်န့ၣ် ပပာ်ထီၣ်ထီ တမ့ၢ်တၢ်အလိၣ်, ကစၢ်ဧၢ, ယလိၣ်ဘၣ်တၢ်ဝဲလီၤ. မၤစၢၤယၤ. မးသဲ 7 ဃ့တၢ်တက့ၢ်ဒီးတၢ်ကဟ့ၣ်သုလီၤ. ပကွၢ်ကဒါက့ၤ လၢလံာ်စီဆှံပူၤ, တၢ်ဃ့အိၣ်ဝဲဒၣ်, ပှၤဃ့တၢ်အိၣ်ဝဲဒၣ် မျိုးမျိုး အကလုာ်ကလုာ်လီၤ. ယနီၢ်ကစၢ်ဒၣ်ယဲ, ဖဲပအိၣ်လၢလံာ်စီဆှံကၠိ ယပိာ်သရၣ်ဒိၣ်မူလၢအခံ, ဒီးတၢ်ကစီၣ်ဟဲဝဲဒၣ်ဒ်အံၤ, သရၣ်ဒိၣ်မူလၢ ဟဲဆူကီၢ်အမဲရကၤ, န့ၣ်ကဘၣ်ဖဲ 1970, 80 ပတ်ဝန်းကျင် ဖဲန့ၣ်, ဟဲပကဟ့ၣ်နၤ doctorate, ပှၤလၢ US ပှၤသးကဟ့ၣ်အီၤ doctorate, အဝဲကနၣ်ဝဲ, ယကဘၣ်လဲၤဧါ. ဖဲန့ၣ်ယၤအံၤ သရၣ်စၢ်အဲၣ်ဂ့ၤ ပခဲဖံဖိတဖု, Father, နမ့ၢ်လဲၤမး, ကိးယၤ ပကဝံဒ်န့ၣ်ထၢၣ်. ဒီပုၢ်ဝဲၢ် ပအဲၣ်ဒိးလဲၤကိး ပအဲၣ်ဒိးပိာ်သရၣ်ဒိၣ်မူလၢအခံတုၤလၢအမဲရကၤ, ပဟးပိာ်အခံလၢ ခွ့ၡ့ဒီဘ့ၣ် ပတဲသ့လီၤ, ဟးဆူကွၢ်ကီၢ်နၤကၤကီၢ်ပယီၤဒိၣ်မး, ပအဲၣ်ဒိးပိာ်နခံလၢအမဲရကၤ, တၢ်ဝဲတဲအမဲရကၤန့ၣ် မုာ်ဒိၣ်မး ဂ့ၤဒိၣ်မး ထံဒိၣ်ကီၢ်လဲၢ်, အကတၢၢ်ဘၣ် အဝဲတဲ ယတလဲၤလၢၤဘၣ်, ပသးလီၤဘှါလီၤ တလဲၤလၢၤဘၣ်စ့ၢ်ဝံၤန့ၣ်, တၢ်ဝဲန့ၣ် ယတကြၢးဒီးယၤဘၣ်, doctor ယတကြၢးဘၣ်. ဒီပုၢ်ဝဲၢ်, တဘျီဘျီပသးအိၣ်ဃ့တၢ်အဲၣ်ဒိးမၤအကတီၢ်, ဘၣ်ဆၣ်ကစၢ်တဟ့ၣ်ခွဲးဘၣ်. တုၤဆၢကတီၢ်ဘၣ် 2014 တၢ်ကွဲးဒၣ်လၢအီစထြ့လယါ, ယဖိခွါအိၣ်လၢအီစထြ့လယါ, ဟဲပၢ်ဟဲပၢ်တက့ၢ်, ယဟဲလံလီၤ, လဲၤတဂၤလီၤ. ကစၢ်ဧၢ, ယကတိၤကီၤလၤဝါတဘျဲၣ်တဘျီဘၣ်. ယကလဲၤတၢ်တဂၤန့ၣ်လၢကဘီဖးယိာ်ဖးဒိၣ်ခံတီၤသၢတီၤန့ၣ် ယကလဲၤဒ်လဲၣ်, ဃ့လီၤ, ဃ့လီၤ. တုၤလၢ Melbourne န့ၣ် ကဘီစံၣ်လီၤလံ, ယဟးထီၣ်လံ, ယချုးပှၤလၢကဟဲအိၣ်ယၤတဂၤ ယချုးတဘၣ်, အိၣ်ဒီးနၣ်ရံၣ် အဝဲထီၣ်လဲၤလံနခီ ယအိၣ်လံနခီ ယလံနခီ အဝဲအိၣ်လံနခီ တရံးဝဲအခံ, အဝဲမၤလၢအထၢၣ်ဖိတဖျၢၣ်, ယဲစ့ၢ်ကီးယမၤလၢ ယဟဲကရံၣ်တဖျၢၣ်လံ, ယဆ့ၣ်နီၤလၢပှၤဆ့ၣ်နီၤ ကစၢ်ဧၢ, တဘျီညါ တမ့ၢ်ယထံ, ပှၤမ့ၢ်တဟဲအိၣ်ယၤဒီး ယကဘၣ်မံဒၣ်ဖဲ ပှၤအိၣ်ကတီၢ်လၢ်လီၤ. ပှၤထံပာ်နီၢ်ကီၢ် အိၣ်တစိၢ်ဖိဝဲ အဝဲကွၢ်လီၤဝဲတၢ်ဂီၤကွၢ် တၢ်ပတထံၣ်ဘူးနီတဘျီဟဲအိၣ်ယၤ, ပှၤထံၣ်လီၤသူၣ်ခုသးခုဟဲက့ၤ, ဒီပုၢ်ဝဲၢ် တဘျီတဘျီ ပဃ့တၢ်လၢပတၢ်လိၣ်ဖီခိၣ်, ပဘၣ်ဃ့တၢ်လီၤ. ကစၢ်ဧၢ, ဟ့ၣ်ပှၤလၢ ပကစၢ်အတၢ်လိၣ်, နီၢ်ခိလၢအဂ့ၤ မါလၢအဂ့ၤ တၢ်လၢပဃ့တၢ်, တဘျီဘျီတလိၣ်ဘၣ်. ပထံၣ်ဘၣ်ဃံလၤဒိၣ်မး, အဝဲတဘျီတ့ၢ်ဆးလံ, အိၣ်တစိၢ်လီၤဖးလီၤ, တမ့ၢ်ယွၤအတၢ်ဘၣ်အသး, အဃိဒီးဘၣ်ဃ့လီၤ, ဃ့ဝံၤဒီးဘၣ်ဃ့, ဃ့ဝံၤဒီးပဘၣ်ဃ့လီၤ. အဝဲန့ၣ်ပတၢ်လိၣ်ဘၣ်အတၢ်ထုကဖၣ်, ပကွၢ်ကဒါက့ၤ ပှၤအါဂၤအတၢ်ထုကဖၣ်သ့ၣ်တဖၣ်မး, တဂၤဒီးတဂၤတဒ်သိးဘၣ်, ခဲလၢပသိၣ်ပကျါ တၢ်ကီတၢ်ခဲကိးအါမး, လီၤဆီတၢ်လၢမိၢ်တဖၣ်, ဖဲပှၤလၢတၢ်လီၢ်အံၤ, ဖဲအိၣ်အီၣ်ကဲး အိၣ်ဒၣ်တနွံဘျဲၣ်ဘျဲၣ်ဖိလီၤ, ယက့ၤထီၣ် အမိၢ်ဆဲးလီၤဖိ, အပၢ်ဧၢ, တဂီၤညါအံၤ တၢ်ဂ့ၢ်ပၢၢ်ထီၣ်လီၤ. ပၢၢ်ကဒီးကဒၣ်မလဲၣ်. ပှၤသးမံယီၤဟဲ, ဟဲအ့ၣ်ဆါလၢပအိၣ်, ဟဲအီၣ်ပသးမံယီၤ, ဟဲအ့ၣ်ပသးမံယီၤ, ဖိခွါလူၤ, ဖိခွါလူၤဝဲလၢအဃဲၢ်တဘ့ၣ် လူၤဝဲလၢအကရၢၢ်ပူၤန့ၣ်, တသ့ၣ်ညါဘၣ်, လၢဘၣ်ကီကရၢၢ်ဟီဒီးမံဒၣ်, ပှၤအံၤတဂၤဖိ ဒီဖိပၢ်သၢဂၤစီၤလီၤဃဲၤဂၤဘံၣ်ဂၤဘံၣ်, ဟ့ၣ်, သုတရၢန့ၣ်, ဒ်ဒီးဘၣ်မလိလဲၣ်, ဖိခွါက့ၤဃံၤဃုသူၣ်အမိၢ်ဒီးဘၣ်လဲၤတဲလဲၤဃ့ကညးက့ၤ, အကိးညါယတအိၣ်ဘၣ်, ယမ့ၢ်အိၣ်ဒ်တၢ်ကကဲထီၣ်တမံၤ, အဃိမး, ဒီးယတဲအီၤ ဘါထုကဖၣ်, အိၣ်ဒီးခဲအံၤန့ၣ်, အိၣ်ဖဲန့ၣ်အိၣ်ဒၣ်တလါဘျဲၣ်ဘျဲၣ် ခဲက့ၤဃ့ကဒီးဆူတၢ်လီၢ်အသီတတီၤ, အိၣ်နွံတီၤလံ, ဟဲလၢတီၤ, အဃိပဃ့တၢ်တတုၤလီၤနီတဘျီဒံးဘၣ်, ဃ့တကတၢၢ်နီတဘၣ်ဃ့ဒံးဃ့ဒံး, အဝဲန့ၣ်ပတၢ်လိၣ်ဘၣ် prayers of request ဘၣ်ဃ့ဒံးကစၢ်ယွၤ, ခဲမုၢ်ဆ့ၣ်ဘၣ်က့ၤထီၣ်ဒီး အဝဲတအဲၣ်ဒိးက့ၤထီၣ်ဒံးဘၣ် ယသရၣ်မုၣ်န့ၣ် ယတဲအီၤဟဲက့ၤ နဟးဖဲယံၤလံ, အဃိမး ဒီပုၢ်ဝဲၢ်သ့ၣ်တဖၣ် ခဲအံၤန့ၣ် ပဃ့ဒံးလီၤ ပဘၣ်ဃ့လီၤ တၢ်ဝဲတခါန့ၣ်, သၢခါတခါမ့ၢ်ဒီး တၢ်စံးဘျုးက့ၤယွၤတၢ်ထုကဖၣ် thanksgiving prayer, အါ နကွၢ်, 1 ၡမူၤအ့လး 1:26 န့ၣ် နီၢ်ဃၤနၤ, ဒီးပိာ်မုၣ်န့ၣ်စံးဝဲဒၣ်, အိ ယကစၢ်ဧၢ, နသးသမူဝဲ, ယကစၢ်ဧၢ, ယမ့ၢ်ပိာ်မုၣ်တဂၤလၢအဆၢထၢၣ်ဘါထုကဖၣ်တၢ်လၢနဃၢၤဖဲအံၤလီၤ. ယဘါထုကဖၣ်လၢဖိသၣ်တဂၤအံၤအဂ့ၢ်ဒီး ယွၤဟ့ၣ်လီၤတၢ်လၢယဃ့လၢအီၤလီၤ. ဒီးယဒုးလိာ်စ့ၢ်ကီးလၢယွၤ, တစိၤဒၣ်အီၤလၢတၢ်ဒုးလိာ်လၢယွၤလီၤ. အဝဲဒၣ်ဘါထုကဖၣ်ယွၤဖဲန့ၣ်လီၤ. အါ, စံးဘျုးကစၢ်ယွၤ, ကစၢ်ယွၤ, နဟ့ၣ်လီၤယဖိခွါ, ဟ့ၣ်လိာ်က့ၤ, တီဒီးအတၢ်ဃံ, ဟ့ၣ်လီၤက့ၤဖိခွါၡမူၤအ့လးလၢကစၢ်ယွၤလၢ ပှၤလုၢ်တၢ်ဒိၣ်စီၤက့လံၣ်လၢဘျီၣ်အပူၤန့ၣ်လီၤ. တၢ်ဝဲန့ၣ်မ့ၢ်ဒၣ် တၢ်စံးဘျုးက့ၤယွၤ thanksgiving 2013, 17 သီ, ယတၢ်အိၣ်ဖျဲၣ်ဆၢက့ၤပှဲၤလၢ 75 နံၣ်, ယကမၤတၢ်စံးဘျုးဖးဒိၣ်, ယတူၢ်ဘၣ်စၢၤစးထီၣ်လံခဲအံၤန့ၣ်, သရိာ်အတၢ်လိၣ်လၢတၢ်ဘှီက့ၤလဲၢ်က့ၤ, တၢ်ဖှူက့ၤကသံၣ်, လၢယပာ်ဖှိၣ်ယတၢ်မၤဘူၣ်သ့ၣ်တဖၣ်အံၤန့ၣ် ယကစးထီၣ်မၤတၢ်လီၤ. ဒီပုၢ်ဝဲၢ်ဧၢ, ယကွဲမုာ် ယဖိခွါသရၣ်ဒိၣ်သရၣ်စၢၤသ့ၣ်တဖၣ်, မ့ၢ်ချုးမ့ၢ်ဒၣ် ယဘၣ်ဟဲသပှၢ်တ့ၢ်လီၤ. အဝဲအံၤဘၣ်မနုၤလဲၣ်, အဲၣ်ဒိးစံးဘျုးယွၤဖးဒိၣ်, ဖဲပဘၣ်ကီဘၣ်ခဲအခါ, သုမ့ၢ်ပှၤလၢအတူၢ်လိာ်မုာ်ပှၤ, မၤစၢၤပှၤ, ကွဲပှၤ, ယၤယအိၣ်လၢတၢ်လီၢ်ဖဲလဲၣ်ဖဲလဲၣ်န့ၣ်, ယမ့ၢ်တဘါဘၣ်ယွၤယအိၣ်တသ့ဘၣ်. ပလဲၤလၢ RC Church ပှၤဘျၢထံသရိာ်မ့ၢ်တအိၣ် ယလဲၤဘါဖဲန့ၣ်, လဲၤဖဲလဲၣ်ဖဲလဲၣ်ပဘၣ်ဘါယွၤ, သုတူၢ်လိာ်မုာ်ပှၤအဃိဒီး ပအဲၣ်ဒိးတူၢ်လိာ်က့ၤသုလီၤ. ပကွၢ်ကဒါက့ၤလၢ လူၤကၣ် 17 အဆၢဖိ 15 န့ၣ်, ကစၢ်ယ့ၣ်ၡူးခရံာ်မၤဘျါက့ၤပှၤ အဂၤ 10, ဟဲက့ၤကဒါက့ၤထဲတဂၤဧိၤဒီးမး မ့ၢ်ဒၣ်ပှၤတခီဘီမုၢ် ပှၤၡၤမရံဖိ ဒီးစံးထီၣ်ပတြၢၤယွၤလၢအကလုၢ်ဖးဒိၣ်, ဟဲက့ၤမၤတကတိၤဒၣ် Praise the Lord, ကစၢ်ယွၤဧၢ, နစံးဘျုးနၤဒိၣ်မး, ယဘျါက့ၤလံ. အခွံဂၤအိၣ်ဖဲလဲၣ်, ဒီပုၢ်ဝဲၢ်ဧၢ, ပဝဲဒၣ်သ့ၣ်တဖၣ် တုၤပဘါထုကဖၣ် ပဃ့တၢ်လၢယွၤမ့ၢ်လၢထီၣ်ပှဲၤထီၣ်ဒီး ပဘၣ်စံးဘျုးယွၤလၢတၢ်ဖးဒိၣ် လၢကစၢ်ယွၤမၤဘျုးပာ်ပှၤအဃိန့ၣ်လီၤ. တဘျီဘျီ ပကၢၣ်ပသးပ့ၤနီၣ်ဧါ, မ့ၢ်ပတပာ်ကဲဘၣ်. တုၤပစံးဘျုးယွၤ ပကွဲဘါယွၤပှၤဟဲတဖၣ်ဟဲလီၤ. ပကွဲသရၣ်သမါတဖၣ်ဟဲလီၤ. ပမၤပစၢၤလံာ်ဒိဘိတဖၣ်ဒ်အလီၢ်အိၣ်အသိး, တဘျီတဘျီပတကွၢ်လီၤတံၢ်, ပဟ့ၣ်သရၣ်သမါတၢ်မၤဘူၣ်, တၢ်မၤဘူၣ်အိၣ်ဒၣ်ထဲဒၢ, တၢ်မၤဘူၣ်တပာ်အိၣ်, ယတၢ်အိၣ်ဖှိၣ်, ပဘါယွၤတၢ်စံးဘျုးဖးဒိၣ်လၢ ဟ့ၣ်လီၤလံာ်ဒၢ သရၣ်ဒိၣ်တဂၤ, ယၤဒီးဖဲန့ၣ်အခါပတမ့ၢ်သရၣ်ဒိၣ်ဒံးဘၣ်, ပှၤဟ့ၣ်လီၤပှၤလံာ်ဒၢတဂၤတဖျၢၣ်လီၤ. ယဟဲက့ၤတုၤလၢ ယသရၣ်မုၣ်အီၣ်လီၤ, နၤပၢ်ဧၢ, နၤတဂၤတမုာ်တနီၤ, နဟဲက့ၤစီၤနမၤဟါမၢ် တၢ်မၤဘူၣ်လၢကျဲဖီခိၣ်နတဂၤန့ၣ်, တမ့ၢ်ဝဲယတအီၣ်လီၤနီတဘၣ်, ယကွၢ်မ့ၢ်ဧါ ယကွၢ်တအိၣ်, ယကွၢ်တကိးတဂၤ, ဒီပုၢ်ဝဲၢ်, နကွၢ်နလံာ်ဒၢတစဲး, ကွၢ်အဝဲမး, တၢ်တဘျီညါအံၤ တၢ်ဖှိၣ်ဝဲ, တၢ်တဒူၣ်အံၤတကဲထီၣ်ဘၣ်. ယလဲၤကဒီး ယဖါတံၢ်သရၣ်ဒိၣ်, သရၣ်ဒိၣ်, နတၢ်ကွၢ်နလံာ်ဒၢတစဲးမ့ၢ် ပတလီၤတံၢ် မတၤတလီၤတံၢ်, တၢ်ပတၢ်အိၣ်ဖှိၣ်ဖိန့ၣ်, အဝဲကွၢ်, အဝဲမး, ယသကိးယသးဝး, ဒီပုၢ်ဝဲၢ်ဧၢ, ပဝဲဒၣ်ပတီၢ်မုၢ် ပှၤသရၣ်ယိယိလီၤ, သရၣ်ဒိၣ်သုမၤ, သရၣ်သုဟ့ၣ်ခီလီၤလံာ်ဒၢတဖၣ်န့ၣ် လၢစ့ပူၤအါက့ၤ, နကနၣ်ဒီဟံၣ်ဒီဃီဃ့ၢ်ဝ့ၤဝီၤ ယဖိဒီးဟးထဲးဖဲလဲၣ်ခါ, ဟဲလူၤခံက့ၤလၢခံ, တဘျီတဘျီမး, ပစံးဘျုးယွၤဒီးပသးပ့ၤနီၣ်အိၣ်အါမး သရၣ်လၢအဘါထုကဖၣ်ဟ့ၣ်ဂံၢ်ဟ့ၣ်ဘါနီၢ်ကီၢ်န့ၣ် သးပ့ၤနီၣ်ဝဲ, တုၤအီၣ်ဆိပှၤလၢ အိၣ်ခွဲးခွးလၢဟံၣ်ကပိာ်ကပၤ အိၣ်တၢ်အီၣ်တၢ်ရ့ဒ်လီၤအီၣ်ဆိလီၤ. သရၣ်သမါဒီးအိၣ်တ့ၢ်လၢလီၢ်ခံကွၢ်, ပှၤအီၣ်တၢ်အီတၢ်တဘျီ, ယဃိန့ၣ် ယသိၣ်လိယဖိလံၤယတၢ်အိၣ်ဖှိၣ်ဖိ, ဒီပုၢ်ဝဲၢ်ဧၢ, တၢ်စံးဘျုးန့ၣ်မ့ၢ်ဒၣ် တၢ်ဖးဒိၣ်, ပှၤလၢအဟဲဟ့ၣ်ဂံၢ်ဟ့ၣ်ဘါသု, ပှၤလၢအဘါထုကဖၣ်တၢ်လၢသုဝဲန့ၣ် သုကဘၣ်ပာ်န့ၢ်လီၤဆီဆီ, စးထီၣ်ဖဲန့ၣ် ယဖိပလံၤဒီပုၢ်ဝဲၢ်သ့ၣ်တဖၣ် မၤဝဲလီၤ. တဘၣ်မၤဒ်ပှၤအဂၤလၢသးပ့ၤနီၣ်တၢ်တဂ့ၤ. အဃိဒီးဒီပုၢ်ဝဲၢ်ဧၢ, တဂီၤညါအံၤ ပမၤလိသကိးတၢ်ဂ့ၢ်တဖၣ်အံၤန့ၣ် မ့ၢ်ဒၣ်သၢဘီလီၤ. တၢ်တခါမ့ၢ် တၢ်ကွၢ်ဆၢၣ်မဲာ်တၢ်ကီတၢ်ခဲ, တၢ်လၢပဃ့လၢပတၢ်လိၣ်တဖၣ်, တၢ်စံးဘျုးက့ၤယွၤအတၢ်ထုကဖၣ်, အဝဲအံၤမ့ၢ်ဒၣ်တၢ်တမံၤလၢ ပဘၣ်ကွၢ်ဆၢၣ်ထီဘိလီၤ. အဃိဒီးပဝဲဒၣ်ကိးဂၤဒဲး လၢတဂီၤညါအံၤ ပကမ့ၢ်ပှၤတဖၣ်လၢ အကတၢၢ်လၢပမ့ၢ်တၢ်စံးဘျုးယွၤအတၢ်ထုကဖၣ်အံၤန့ၣ် ကအိၣ်လၢပပူၤထီဘိန့ၣ်တက့ၢ်. ဘၣ်မနုၤလဲၣ်န့ၣ် ဆၢကတီၢ်ခဲအံၤ ပာ်ထီၣ်အလီၢ်တညီဘၣ်. ပနၢ်ဟူဝဲတၢ်ကစီၣ်တဖၣ်ထီဘိလီၤ. ပသရိာ်စိမိၤတဖၣ်ဟးဂီၤလီၤ. ယသရိာ်ယတၢ်သူၣ်ထီၣ်စ့ၢ်ကီးဘၣ်ဒိလီၤ. ဘၣ်ဆၣ်ဒီးပဘါဘၣ်ဒံးယွၤတနွံတဘျီ. အဃိဒီး ဒီပုၢ်ဝဲၢ်ဧၢ, ပကမၤကတၢၢ်က့ၤ ပတၢ်အိၣ်မူလၢမ့ၢ် ယွၤဒီးယၤ, ပကဘၣ်ဆဲးဘူၣ်လၢပသးထီဘိ လၢပတၢ်မူ ပဘၣ်ဘါထုကဖၣ်, အိၣ်လၢကါဖီခိၣ်ဘါလီၤ, လဲၤလၢကျဲဖီခိၣ်ပဘါလီၤ, ပဘါယွၤလီၤ. အဃိဒီးပမၤကတၢၢ်က့ၤ ပတၢ်စံၣ်တဲၤတဲလီၤဘျီညါလၢတၢ်သးဝံၣ် 24 မး အသီ 24, ဝံသးစူၤ ပကဘါ ပကသးဝံၣ်သကိး လၢတၢ်သူၣ်အိၣ်သးအိၣ်နီၢ်နီၢ် လၢတဂီၤညါအံၤလၢတၢ်သးဝံၣ်တယုၢ်အံၤ ယမၤကတၢၢ်က့ၤလၢတၢ်သးဝံၣ်လီၤ. ဘါထုကဖၣ်အကတီၢ်, ဃ့ဘါထုကဖၣ်လၢဂီၤဂီၤ, ဘါကဒီးလၢမုၢ်ထူၣ်အခါ, ဃုယွၤလၢပထံၣ်န့ၢ်လၢမုၢ်ဟါလီၤ, သ့ၣ်နီၣ်ယွၤလၢမုၢ်နၤ. အဃိဒီးတၢ်သးဝံၣ်သၢဆၢအံၤန့ၣ် အိၣ်ဒီးအခီပညီ, ပကသးဝံၣ်သကိးလၢတၢ်သူၣ်အိၣ်သးအိၣ်လၢတဂီၤညါန့ၣ်တက့ၢ်. 24. ဃ့ဘါထုကဖၣ်လၢဂီၤဂီၤ, ဘါကဒီး ဃုယွၤထံၣ်န့ၢ်လၢမုၢ်ဟါလီၤ, သ့ၣ်နီၣ်က့ၤယွၤလၢမုၢ် နသူၣ်နသးဒီး သးကွံဟီၣ်ခိၣ်တၢ်တဂ့ၤ, တဒၢ ဃ့ဘါထုကဖၣ်တက့ၢ်. ပဂီၢ် နဘၣ်တၢ်ဝံဒီး ဟ့ၣ်ပလၢနဂီၢ်တက့ၢ်. အဲၣ်ဒိးက့ၤဆူမံၤသတးဒီး ဟ့ၣ်တၢ်လၢအနးတက့ၢ်. လၢတဒၢန့ၣ်မ့ၢ်တချုးဘၣ်, မ့ၢ်အိၣ်လၢပဂီၢ်အသိး, ဘၣ်နသးလၢယွၤသပှၢ်ဘၣ်, ဟ့ၣ်တၢ်လၢနသးထီဘိ, လၢတၢ်ဘျုးအဂၤအဖီခိၣ်, ဒီးကတၢၢ်န့ၣ်မ့ၢ်တၢ်အံၤ, လၢအဒုးဃ့ပှၤအဘျုးဒီး ဒ်တၢ်လီၤပှၤလၢအထံး. မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်.